ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်လၢပကပာ်ဖျါထီၣ်အီၤတနံၤညါအံၤမ့ၢ်ဝဲဒၣ် ပယီၤသုးအတၢ်ဟူးတၢ်ဂဲၤအါထီၣ်ဒီး တၢ်ဘၣ်သဂၢၢ်ခးလိာ်သးဟဲကဲထီၣ်အဂ့ၢ်န့ၣ်လီၤ. ပသ့ၣ်ညါဘၣ်ဖဲလါယူၤထီၣ် 27 သီ 2021 နံၣ်အနံၤ, ဟါခီလီၤ 4 နၣ်ရံၣ် 45 မံးနံးအဆၢကတီၢ်, သးဝးခးသုး သိၣ်ဒူစိအပှၤနုာ်လီၤခးဝဲဒၣ်ပယီၤသုးဖဲလူၤသီကီၢ်ဆၣ် တ့ၢ်မုၢ်ဒၢကရူၢ် စုၣ်လူၢ်သုးကလၢၤတဘျီ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပယီၤသုးတကပၤသံဝဲဒၣ်တဂၤန့ၣ်လီၤ. မၤကဒီးတနံၤဃီဖဲလါယူၤထီၣ် 27 သီ 2021 နံၣ်အနံၤ ဂီၤခီ 9 နၣ်ရံၣ် 26 မံးနံးအဆၢကတီၢ်, ဂၢၤကီၢ်သုးရ့ၣ်တၢအပှၤနုာ်လီၤခးကဒီးပယီၤသုးဖဲဘီဃဲး စီၤအံၤဒၢဟီၣ်ကဝီၤတဘျီ, ပယီၤသုးတကပၤသံဘၣ်ဒိပှဲၤဂၤအဂ့ၢ်န့ၣ် တၢ်ကစီၣ်စံးဝဲဒၣ်လၢတၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. မၤကဒီးဖဲလါယူၤထီၣ် 28 သီ 2021 နံၣ် ဂီၤခီ 9 နၣ်ရံၣ် မံးနံး 40 အဆၢကတီၢ်, ဂၢၤသးသုးရ့ၣ်တၢအပှၤနုာ်လီၤခးကဒီးဝဲဒၣ်ပယီၤဖဲ ဘုအါဒၢကရူၢ် မုၢ်ကြီကျိ ဒီးတကးလ့ခိၣ်တဘျီ, ပယီၤသုးတကပၤသံဝဲဒၣ်တဂၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဘၣ်ပှၤဒ်န့ၣ်လီၤ. ပသ့ၣ်ညါဘၣ်ဖဲလါယူၤထီၣ် 27 သီ 2021 နံၣ်အနံၤ, လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ လၢအမ့ၢ်ဝဲဒၣ် ဒွဲၣ်လိကီၢ်ဆၣ်တကပၤ, ပယီၤသုးတဖၣ်ဟဲဆှၢအါထီၣ်ဝဲဒၣ်တၢ်အီၣ်တၢ်အီ အကလုာ်ကလုာ်, ဟဲထီၣ်ဝဲဒၣ်လၢကမၤမိတုၤလၢဝၣ်သိခိၣ်, သိလ့ၣ်ဃုပာ်ဃုခိၣ် တီဝဲဒၣ်ဒီးတၢ်အီၣ်ပှဲၤပှဲၤ ကိးခိၣ်ဒဲးန့ၣ် အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဘၣ်ပှၤဒ်န့ၣ်လီၤ. စးထီၣ်လၢတၢ်အိးထီၣ်ကျဲလၢကမၤမိဒီးဖၣ်ပူၣ်အဘၢၣ်စၢၤဝံၤအလီၢ်ခံ, တၢ်သ့ၣ်ညါဘၣ်လၢပယီၤသုးသ့ၣ်တဖၣ်နုာ်လီၤဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး ဆှၢအါထီၣ်ဝဲဒၣ်တၢ်အီၣ်တၢ်အီ ကွ့ၢ်ကွ့ၢ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဘၣ်ပှၤဒ်န့ၣ်လီၤ. တၢ်ကစီၣ်လၢပဒိးန့ၢ်အီၤတနံၤညါအံၤန့ၣ် မ့ၢ်ဒၣ်ပှဲၤဒ်န့ၣ်လီၤ. ပအဲၣ်ဒိးဆၢဂ့ၤဆၢဝါဘၣ်က့ၤပှၤဒိကနၣ်တၢ်ဖိကိးဂၤဒဲး, မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ဘျုး.